ပကဆိကမိၣ်သကိး ကစၢ်ကလုၢ်ကထါ တဆံးတက့ၢ်ဒီး ဟံးန့ၢ်သကိးတၢ်ဂံၢ်တၢ်ဘါ, ပတၢ်ထီကတၢၢ်ကစၢ်ယွၤဧၢ, မ့ၢ်တၢ်ဘျုးတၢ်ဖှိၣ်, တၢ်ဆိၣ်ဂ့ၤဆိၣ်ဝါ, တၢ်တီတၢ်လိၤ, တၢ်မူထူယိာ်ကစၢ်လၢပဂီၢ်အဃိဒီးပစံးဘျုးနၤလီၤ. နကလုၢ်ကထါလၢပကဆိကမိၣ်သကိးအံၤ မၤစၢၤပှၤ လၢနဘျုးနဖှိၣ်အဃိ, ကမဲထီၣ်, ဒိၣ်ထီၣ်, ဖီထီၣ်, သးထီၣ်ကသ့န့ၣ်မၤစၢၤပှၤလၢယ့ၣ်ၡူးခရံာ်အမံၤအပူၤ, ပစံးထီၣ်ပတြၢၤဒီးပဃ့ညါနၤလီၤကစၢ်ယွၤဧၢ, အၤမ့ၣ်. ဆိကမိၣ်သကိးလံာ်စီဆှံဖိတဒုနီၤ, ဝံၤဒီးအဒိအတဲာ်တကဲးဖိနီၤ, လၢမ့ၢ်ဝဲဒၣ် 1 ကရံၣ်သူးအဆၢဒိၣ် 10 နီၤ, အဆၢဖိ, 1 ကရံၣ်သူးအဆၢဒိၣ် 10 အဆၢဖိ 13 န့ၣ်, တမ့ၢ်ဘၣ်သူၣ်ဘၣ်သးလၢပစီလၢအတဘၣ်ဒံးဘၣ်ပှၤကညီဘၣ်, တဲန့ၣ်နီၤ, ဒီးယွၤမၤဝဲအကလုၢ်တီ သတးဒီး တၢ်လၢပစီလၢအစူၢ်က့ၤစိး လၢသုဒိၣ်တကဲဘၣ်န့ၣ် တဒိၣ်ဒိၣ်ဘၣ်သုဘၣ်. မ့မ့ၢ်လၢတၢ်လၢပစီအပူၤ ကမၤထီၣ်ကျဲ ဒ်သိးသုကပူၤဖျဲးလၢအီၤလီၤ. ကမၤထီၣ်ဝဲကျဲ လၢကပူၤဖျဲးတၢ်လၢတၢ်ပစီလၢအဝဲအဃိ, လၢယွၤအဃိ, ဒီးကစၢ်ယွၤန့ၣ် ကမၤထီၣ်ကျဲလၢပကပူၤဖျဲး တၢ်လၢတၢ်ပစီ ပကမၤနၢၤတၢ်လၢတၢ်ပစီဒ်လဲၣ်. အကျဲအိၣ်ဝဲ, ပကစၢ်ယ့ၣ်ၡူးခရံာ်, ပကွၢ်လၢပကစၢ်ယ့ၣ်ၡူးခရံာ်န့ၣ် အဝဲမၤနၢၤဝဲတၢ်လၢတၢ်ပစီလၢကျဲဒ်လဲၣ်န့ၣ် အပျဲန့ၢ်ပှၤ လၢပကဘၣ်မၤ တၢ်လၢပစီမ့ၢ်ဟဲဘၣ်ပှၤလံန့ၣ် ပကမၤနၢၤအကျဲဒ်လဲၣ်. တၢ်လၢပစီလၢအဘၣ်ကစၢ်ယ့ၣ်ၡူးခရံာ် သၢခါအံၤန့ၣ် အမ့ၢ်တၢ်ဒိတၢ်တဲာ်တခါလၢနၤဒီးယၤန့ၣ် ပကမၤနၢၤဝဲမုၣ်ကီၤလံၢ် တၢ်လၢတၢ်ပစီလၢအဟဲသ့ၣ်တဖၣ် ပကမၤနၢၤအကျဲဒ်လဲၣ်အဂ့ၢ် ပကဆိကမိၣ်သကိးနီၤ. ဘၣ်မတၤလၢပကဘၣ်ဆိကမိၣ်သကိးတခါအံၤလဲၣ်န့ၣ် ပကွၢ်လၢ ပဝဲပှၤ နံၤစီၤအၤဒၣ်အကၠီၣ်ခါနီၤ, အဝဲ တၢ်လၢတၢ်ပစီလၢအဒုးဘၣ်လၢမုၣ်ကီၤလံၢ်န့ၣ် အဝဲသ့ၣ်လီၤတဲာ်ဝဲအဃိန့ၣ်, အနီၢ်ကီၢ်ဒီး အဝဲမ့ၢ်တလီၤတဲာ်ဘၣ်န့ၣ် ပဝဲန့ၣ် တၢ်လၢပစီတခါန့ၣ် အဘၣ်ဝဲအလီၢ်တအိၣ်ဘၣ်မး. ခီဖျိလၢအဝဲလီၤတဲာ်အဃိန့ၣ်န့ၣ် ပဝဲန့ၣ်ပလီၤစိၤလီၤသွဲလၢအဝဲအဃိန့ၣ် တၢ်လၢပစီသ့ၣ်တဖၣ်အံၤန့ၣ်န့ၣ် အဘၣ်ပှၤက့လီၤ. အဃိဒီး တၢ်လၢပစီအတဘၣ်ပှၤန့ၣ် အတအိၣ်လၢၤဘၣ်. ပှၤဟီၣ်ခိၣ်ဖိကိးဂၤဒဲးန့ၣ် အဘၣ်တၢ်လၢတၢ်ပစီသ့ စီၤပီလူးတဲမ့ၢ်ကန့ၣ်မ့ၢ်နီၤ. တၢ်လၢပစီလၢပှၤအတဘၣ်ဒံးပှၤညါန့ၣ် အတအိၣ်ဘၣ်. အဘၣ်ပှၤညါကိးဂၤဒဲးလီၤ. ဒီးတၢ်လၢတၢ်ပစီလၢအဘၣ်ပှၤသ့ၣ်တဖၣ်န့ၣ် အဘၣ်ညီနုၢ်ပှၤဟီၣ်ခိၣ်ဖိကိးဂၤဒဲးလီၤ. ခီဖျိ ပမိၢ်ပၢ်နံၤစီၤအၤဒၣ်အဃိမ့ၢ်နီၤ. ဒ်သိးပတဲမ့ၢ်ကန့ၣ် မ့ၢ်မ့ၢ်ကန့ၣ်ဒီး တၢ်လၢပစီလၢအဘၣ်ပှၤသ့ၣ်တဖၣ်န့ၣ် ပကမၤနၢၤမၤဃၣ်အီၤကျဲဒ်လဲၣ်. ဒ်သိးပတဲမ့ၢ်ကန့ၣ် ဝံၤဒီးအသီတခါန့ၣ် တၢ်လၢပစီလၢ လံာ်စီဆှံအလီၢ်လံၤပူၤနီၤ ပကတဲတခါလီၤ. တဂၤလီၤ. စီၤယိၤဘးအနီၢ်ကစၢ်ဒၣ်ဝဲမၤနၢၤတၢ်လၢပစီမ့ၢ်နီၤ. ဒီးခဲအံၤ ပကစၢ်ခရံာ် မၤနၢၤအကွံာ်တၢ်လၢတၢ်ပစီတမ့ၢ်နီၤ. နာ်က့ဒီး အမၤနၢၤတၢ်လၢတၢ်ပစီလၢကျဲဒ်လဲၣ်. မၤနၢၤဒီးပူၤဖျဲးက့ၤလၢတၢ်လၢတၢ်ပစီလၢကျဲဒ်လဲၣ်အဂီၢ်န့ၣ် ပကကွၢ်ဒီးတဲတခါအံၤ မးသဲအဆၢဒိၣ် 4 အဆၢဖိ 1 တုၤလၢ 11 နီၤ. မးသဲအဆၢဒိၣ် 4 အဆၢဖိ 1 တုၤလၢ 11 နီၤ. ပကွၢ်ဖဲအံၤန့ၣ် အဝဲ ကစၢ်ယ့ၣ်ၡူးခရံာ်ဒုးတၢ်အီၣ်တၢ်အီတဲယၤန့ၣ် အနံၤ 40 အနၤ 40, ဒီးလၢခံက့ၤန့ၣ် တၢ်သးဝံၣ်အသး တၢ်သးဝံၣ်အသးဝံၤမး ပှၤလၢပစီတၢ်တဂၤန့ၣ် ဟဲလၢအအိၣ်တဲယၤန့ၣ်, ဒီးတဲအီၤဒ်လဲၣ်န့ၣ်, တဲလၢလၢၢ်တဖၣ်အံၤ ကဲထီၣ်ကိၣ်တက့ၢ်. ဒီးတတဲလၢအီၣ်အတတဲတဘၣ်. တထံၣ် ကစၢ်ယ့ၣ်ၡူးခရံာ် တၢ်သးဝံၣ်သးဝံၤမး ပှၤလၢပစီတၢ်တဂၤန့ၣ်ဟဲ မ့မ့ၢ်ကန့ၣ်ဒီး ဆိကမိၣ်သကိးတကဲးဖိနီၤ, ဆိကမိၣ်သကိးကျဲတဘိအံၤ, တၢ်မ့ၢ်တသးဝံၣ်သးလၢကစၢ်ယ့ၣ်ၡူးခရံာ်ဘၣ်, မ့ၢ်တၢ်ကမၤသးဒ်လဲၣ်, တဲတဘၣ်ဘၣ်မ့ၢ်နီၤ, ဒီးလၢပစီၤပၤကဟဲဒ်ဧါ, တဲတဘၣ်ဘၣ်. လံာ်စီဆှံတတဲဘၣ်ဃီန့ၣ် ပတဲထဲလၢ တၢ်သးဝံၣ်သးမး ဝံၤမး ဒီးလၢပစီၤတဂၤဟဲလီၤ, ပတဲဒ်အံၤလီၤ, ဒ်လံာ်စီဆှံတဲဘၣ်အသိးလီၤ. ဝံၤဒီး တၢ်လၢပစီတဂၤအံၤန့ၣ် အတဲဝဲ ပှၤလၢပစီတဂၤအံၤန့ၣ် အဝဲတဲဝဲဒ်လဲၣ်န့ၣ်, နမ့မ့ၢ်ယွၤအဖိခွါ, အတဲကဒီးကကန့ၣ်ခီ ဒုးကဲထီၣ် တဲလၢလၢၢ်တဖၣ်အံၤ, တဲလၢလၢၢ်တဖၣ်အံၤ ကဲထီၣ်ကိးတက့ၢ်. ဒီးတတဲအီၤဘၣ်မ့ၢ်နီၤ, မ့မ့ၢ်ကန့ၣ်ဒီး ကစၢ်ခရံာ် မ့ၢ်ဒုးကဲထီၣ်ဝဲ လၢၢ်တဖၣ်အံၤ လၢကိးဒီး အကအီၣ် အကဲထီၣ်ကိးလံ အကအီၣ်တအီၣ်န့ၣ် အိၣ်ကဒီးလၢကစၢ်ယ့ၣ်ၡူးခရံာ်အစုပူၤကဒီး, မ့ၢ်ကဒီး ဆိကမိၣ်သကိးတစဲးဖိ, တၢ်တထံၣ် တၢ်လၢပစီကဟဲဘၣ် ယဟံးတၢ်ဂံၢ်တၢ်ဘါဖဲအံၤနီၤ, တၢ်လၢပစီကဟဲဘၣ်ပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်, တၢ်တထံၣ် တၢ်ကဘၣ်သးဝံၣ်ပသးအီၤမ့ၢ်နီၤ, နၤဒီးယၤတၢ်သးဝံၣ်ပသးလၢတၢ်မနုၤလဲၣ်အဖီခိၣ်န့ၣ်ဒီး တၢ်လၢပစီကဟဲဝဲမ့ၢ်နီၤ, ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် တၢ်သးဝံၣ်သးန့ၣ် ဒ်သိးလိာ်သးဘၣ် ဒီပုၢ်ဝဲၢ်သ့ၣ်ဧၢ, မုၢ်ကီၢ်လံၤန့ၣ် အသ့ၣ်ညါစ့ၢ်ကီးလၢ တၢ်သးဝံၣ်နသး တၢ်သးဝံၣ်ယသးအဖီခိၣ်ဒီး အဝဲလၢပစီလီၤ. တၢ်သးဝံၣ်ပှၤကညီသးဒ်သိးသိးဘၣ်အဃိန့ၣ် လၢတၢ်သးဝံၣ်နသးအဖီခိၣ်မ့ၢ်တၢ်မနုၤလဲၣ်န့ၣ် တၢ်လၢပစီဟဲတခါန့ၣ်အဖီခိၣ်လီၤ. သံကွၢ်လီၤပသး, တၢ်သးဝံၣ်နသး တၢ်သးဝံၣ်ယသးတခါအံၤန့ၣ် မ့ၢ်တၢ်မနုၤလဲၣ်. တၢ်သးဝံၣ် မ့ၢ်တၢ်သးဝံၣ် တၢ်မ့ၢ်သးဝံၣ်ပသးလၢယွၤအကလုၢ်ကထါန့ၣ် မုၢ်ကီၢ်လံၤဟဲတသ့လၢၤဘၣ်မ့ၢ်နီၤ. တၢ်မ့ၢ်သးဝံၣ်ပသးလၢဟီၣ်ခိၣ်, ဟီၣ်ခိၣ် အတၢ်လီၤကီသ့ၣ်တဖၣ်န့ၣ်ဒီး, ဟီၣ်ခိၣ်အတၢ်သးကွံအကလုာ်ကလုာ်သ့ၣ်တဖၣ်န့ၣ်ဒီး, မုၢ်ကီၢ်လံၤကမၤပှၤလၢကျဲတဘိန့ၣ် အညီကဒၣ်လီၤ. မ့ၢ်မၤဒ်သိးလၢၢ်သနာ်က့ဒီးန့ၣ် ပကစၢ်န့ၣ် ပမၤကဲထီၣ်ဒ်သိးလၢကိးန့ၣ် ပအီၣ်ဒီးပအီၣ်, ဒီပုၢ်ဝဲၢ်သ့ၣ်ဧၢ, ဘၣ်သ့ၣ်ညါလီၤပသး လၢပမ့ၢ် ဒ်သိးပကမၤန့ၢ်တခါဒီး ပဘၣ်သ့ၣ်ညါလီၤပသးလၢတၢ်မနုၤလဲၣ်. မုၢ်ကီၢ်လံၤသံကွၢ်လၢ နမ့မ့ၢ်ယွၤအဖိခွါ, ကစၢ်ခရံာ်သ့ၣ်ညါလီၤသးလၢမ့ၢ်ယွၤအဖိခွါအဃိန့ၣ်မ့ၢ်နီၤ မုၢ်ကီၢ်လံၤမၤတန့ၢ်ဘၣ်. အဝဲတဲဝဲမုၢ်ကီၢ်လံၤဒ်လဲၣ်န့ၣ်, တဲမုၢ်ကီၢ်လံၤန့ၣ် တဲဝဲလဲၣ်, ကစၢ်ယ့ၣ်ၡူးခရံာ်တဲအီၤ တၢ်ကွဲးအသး, ပှၤကညီတအိၣ်မူထဲလၢကိးဘၣ်, တဲ အိၣ်မူလၢကယဲၢ်တၢ်ကတိၤလၢဟဲထီၣ်လၢယွၤအထးခိၣ်လီၤ တဲ. ပကသ့ၣ်ညါလီၤပသးတၢ်တထံၣ်, ပမ့ၢ်ပှၤလၢအစူၢ်က့ၤနာ်က့ၤကစၢ်ခရံာ်လံအဃိန့ၣ်, ပမ့ၢ်စ့ၢ်ကီး ကစၢ်ယွၤအဖိအလံၤ, ကစၢ်ယွၤအဖိခွါက့လီၤ. ပမ့ၢ်တသ့ၣ်ညါလီၤပသးလၢပမ့ၢ်တၢ်ဒ်လဲၣ်န့ၣ်, မုၢ်ကီၢ်လံၤကဟဲလ့ပစီပှၤညီကဒၣ်လီၤ. ပှၤတဂၤ အတသ့ၣ်, နအုစီၤအၤဒၣ်န့ၣ် အတသ့ၣ်ညါလၢအဝဲန့ၣ် ကစၢ်ယွၤတ့လီၤအီၤလၢအက့ၢ်အဂီၤဘၣ်အဃိန့ၣ်, မုၢ်ကီၢ်လံၤတဲလၢ နမ့ၢ်ဘၣ်သးကဲထီၣ်လၢ, မုၢ်ကီၢ်လံၤတဲဖဲအံၤန့ၣ်, နကလီၤဂာ်လၢယွၤန့ၣ်, နမ့ၢ်အဲၣ်ဒိးလီၤဂာ်လၢယွၤန့ၣ် နကဘၣ်အီၣ်သ့ၣ်သး လၢသ့ၣ်လၢ အ့ဒ့ၣ်တသးလီၤအသးကံၢ်ပူၤတထံၣ်အသးန့ၣ် နကလီၤဂာ်လၢယွၤန့ၣ် အလီၤဂာ်ပာ်ယွၤလံမး, အလီၤဂာ်ပာ်ယွၤလံဘၣ်မတၤန့ၣ် ကစၢ်ယွၤတ့လီၤအီၤလၢအက့ၢ်အဂီၤဒ်လဲၣ်မးနီၤ. အဃိဒီး 1 မိၤၡ့အဆၢဒိၣ် 1 အဆၢဖိ 27 န့ၣ် ယွၤတ့လီၤပှၤကညီဒ်အဂီၤဒၣ်ဝဲအသိးလီၤ. တ့လီၤဝဲအဝဲဒ်အဂီၤဒၣ်ဝဲအသိးလံမး. နာ်က့ဒီး မုၢ်ကီၢ်လံၤတဲလၢ နမ့ၢ်ဘၣ်သးလီၤဂာ်လၢယွၤန့ၣ် ကဘျီန့ၣ် အတသ့ၣ်ညါလီၤသးလၢအလီၤဂာ်လၢယွၤဘၣ်မး. ဘၣ်မတၤလဲၣ်န့ၣ် ယွၤတ့လီၤအီၤလၢအက့ၢ်အဂီၤတခါန့ၣ် အလီၤဂာ်လၢယွၤလံအဃိန့ၣ် အတသ့ၣ်ညါဘၣ်အဃိန့ၣ် မုၢ်ကီၢ်လံၤဟဲလံၤန့ၣ်အညီကဒၣ်လီၤမ့ၢ်နီၤ. ဘၣ်ဆၣ်န့ၣ် အတၢ်ဂံၢ်စၢ်ဘါစၢ်မ့ၢ်တၢ်မနုၤလဲၣ်, အတသ့ၣ်ညါလီၤသးလၢအမ့ၢ်တၢ်မနုၤလဲၣ်ဘၣ်အဃိမ့ၢ်နီၤ. မ့ၢ်ကန့ၣ်နၤဒီးယၤန့ၣ် ပမ့ၢ်တသ့ၣ်ညါလီၤပသးလၢပမ့ၢ်ပှၤလၢအစူၢ်က့ၤနာ်က့ၤကစၢ်ခရံာ်ဘၣ်န့ၣ် မုၢ်ကီၢ်လံၤကတဲပှၤလၢ နမ့ၢ်ယပျဲၢ်လီၤဘျီန့ၣ် ပကပိာ်မုၢ်ကီၢ်လံၤအခံလီၤမ့ၢ်နီၤ. အဃိဒီးပကမၤနၢၤမုၢ်ကီၢ်လံၤဒ်လဲၣ်န့ၣ် ပကမၤနၢၤအီၤလၢ နၤဒီးယၤန့ၣ် ပတအိၣ်မူလၢ ဟီၣ်ခိၣ်, နီၢ်ခိ တၢ်သူၣ်ကွံသးလီ လၢအမ့ၢ်ဝဲဒၣ် အမါသနာ်က့ဒီး အကဒုဆီတလဲန့ၢ်က့ၤပှၤဒ်သိးလၢ ကိးဒီးပကအီၤတခါန့ၣ်အသိးတမ့ၢ်ဘၣ်. နၤဒီးယၤန့ၣ် တၢ်သ့ၣ်တဖၣ်အံၤန့ၣ် အတမ့ၢ်လၢ နၤဒီးယၤလၢပကအိၣ်မူလၢ ပတၢ်အိၣ်မူတခါအံၤအဖီခိၣ်ဘၣ်. အအိၣ်မူလၢကိးတခါအံၤအဖီခိၣ်ဘၣ်. ကိးဒ်အံၤတကလုာ်အဖီခိၣ်ဘၣ်. ပကအိၣ်မူလၢကစၢ်ယွၤအထးခိၣ်တဲတၢ်အဖီခိၣ်, ယွၤအထးခိၣ်တဲတၢ်မတၤမလဲၣ်. ယွၤအကလုၢ်ကထါတဲတၢ်ခဲလၢာ်ခဲဆ့န့ၣ်န့ၣ် မ့ၢ်ယွၤအထးခိၣ်တဲတၢ်လီၤ. ယွၤအထးခိၣ်တဲတၢ် နမ့ၢ်အိၣ်မူလၢယွၤအထးခိၣ်တဲတၢ်အဖီခိၣ်လံအဘျီန့ၣ် မုၢ်ကလဲၤလံၤဘၣ်တန့ၢ်လၢၤဘၣ်မး. ဒီးတၢ်လၢပစီမ့ၢ်ဘၣ်ပှၤန့ၣ် ဒီပုၢ်ဝဲၢ်သ့ၣ် တၢတထံၣ် ပကအိၣ်မူလၢကစၢ်ယွၤအထးခိၣ်ကတီၤတၢ်အဖီခိၣ်, ယွၤအထးခိၣ်ကတီၤတၢ်လၢ ပကအိၣ်မူဒ်လဲၣ် လၢလံာ်စီဆှံတဘ့ၣ်အံၤ လၢကယွၤကလုၢ်ကထါတဲတၢ်ဒီးပှၤန့ၣ် ပမ့ၢ်ကွၢ်လီၤဒီး ပကသ့ၣ်ညါလၢ ကစၢ်ယွၤအထးခိၣ်တဲတၢ်မတၤမလဲၣ်န့ၣ် ပမ့ၢ်အိၣ်မူလၢအဖီခိၣ်န့ၣ် မုၢ်ကလဲၤလံၤဘၣ်တန့ၢ်လၢၤဘၣ်, မုၢ်ကလဲၤမၤနၢၤဘၣ်တန့ၢ်လၢၤဘၣ်. ဒ်သိးစီၤပီလူးတဲ ကျဲလၢပကထူၣ်ဖျဲးပကမၤနၢၤတဘိအံၤန့ၣ် မ့ၢ်ကျဲတဘိအံၤလီၤ. သီတထံၣ် အဝဲ တဲကဒီး ကစၢ်ယ့ၣ်ၡူးခရံာ် မုၢ်ကလံၤ လၢပစီကဒီးအသီတထံၣ်ကဒီး ပကဟံးန့ၢ်တၢ်ဂံၢ်တၢ်ဘါနီၤ လၢပကမၤနၢၤကဒီးဒ်လဲၣ်နီၤ. တၢ်လၢပစီလၢဟဲအသီတခါန့ၣ်မ့ၢ်တၢ်မနုၤလဲၣ်န့ၣ် အဝဲတဲလၢ အဝဲ ဒီးစံးဘၣ်အီၤ, နမ့မ့ၢ် အဆၢဖိ 5 ဖဲန့ၣ်နီၤ, နမ့မ့ၢ်ယွၤအဖိခွါဒီး တ့ၢ်လီၤနသးတက့ၢ်. အဂ့ၢ်ဒ်အံၤ, တၢ်ကွဲးအသးလၢ အကမၢလီၤအကလုၢ်တဖၣ်လၢနဂ့ၢ်နကျိၤ, ဒီးအဝဲသ့ၣ်ကစိာ်ထီၣ်နၤလၢအစုအလီၢ်, ဒ်သိးနခီၣ်သုတဘၣ်ဒိဘၣ်ထံးဒီးလၢၢ်တဂ့ၤလီၤ. ပခီၣ် အသုတဘၣ်ဒိဘၣ်ထံးဒီးလၢၢ်တဂ့ၤန့ၣ် မ့ၢ်ယွၤကလုၢ်ကထါလၢ အတဲဘၣ်ပှၤ မုၢ်ကီၢ်လံၤတဲဝဲဒ်န့ၣ်ကဒီးဃီလီၤ. မုၢ်ကီၢ်လံၤဒုးတၢ်န့ၣ် အဝဲန့ၣ် ဖျဲးမး, အတဒုးက့ၤတၢ်လၢတၢ်ချၢဘၣ်, အဒုးတၢ်လၢ ကစၢ်ယွၤအကလုၢ်ကထါအဖီခိၣ်ကဒီး ဒ်သိးကမၤနၢၤကွံာ် ပှၤဟီၣ်ခိၣ်ဖိသ့ၣ်တဖၣ်နီၤ. ဒီးပမ့ၢ်ကွၢ်ဒ်သိးလၢဖဲန့ၣ် ဒ်သိးအကမၤနၢၤကွံာ်ကစၢ်ယ့ၣ်ၡူးခရံာ်အဂီၢ်န့ၣ် အဝဲဟံးန့ၢ်လံာ်စီဆှံတခါအံၤကဒီး, မ့မ့ၢ်ဒ်န့ၣ်ဒီး လံာ်စီဆှံတခါအံၤန့ၣ် လံာ်စီဆှံလၢ မုၣ်ကီၤလံၢ်သူန့ၢ်ဝဲလၢ ဒ့ၣ်လီၤနသးတခါအံၤန့ၣ် မ့ၢ်တၢ်ဒ်လဲၣ်တခါလၢ အသူဝဲလၢ အကမၤနၢၤကွံာ်ကစၢ်ယ့ၣ်ၡူးခရံာ်အဂီၢ်လဲၣ်. ဒီးကစၢ်ယ့ၣ်ၡူးခရံာ်န့ၣ် ပကဆိကမိၣ်ဆိတခါအံၤနီၤ, လၢတၢ်န့ၣ်အဃိန့ၣ် ဆိကမိၣ်လီၤတံၢ်လီၤဆဲးနီၤ, မုၣ်ကီၤလံၢ်န့ၣ် အကလ့ပစီပှၤ လၢအသီတဘိကဒီးလၢ ဒ်တၢ်တခါအံၤအသိးန့ၣ်, လၢခံထံၣ်တထံၣ်အသိးန့ၣ်, မုၣ်ကီၤလံၢ်န့ၣ် အဟံးန့ၢ်က့ၤလၢယွၤကလုၢ်ကထါဒီးအလ့ပစီပှၤ သ့ကဒီးလၢ ဖဲန့ၣ်ကျဲတဘိကဒီး, တၢ်လၢယွၤကလုၢ်ကထါန့ၣ် ပမ့ၢ်တကွၢ်လီၤတံၢ်လီၤဆဲးဘၣ်ကဒီးဘၣ်, ပမ့ၢ်တဆိကမိၣ်လီၤတံၢ်လီၤဆဲးဘၣ်, ပမ့ၢ်တပျဲသးစီဆှံဒုးနဲၣ်ပကျဲဘၣ်န့ၣ်ဒီး, ပဟံးန့ၢ်လံာ်စီဆှံတခါအံၤဒီး ပမၤဆၢပှၤညီသ့, လံာ်စီဆှံအလီၢ်လံၤပူၤတဲဝဲမး, မဲာ်တဘိဒီးမဲာ်လီၤ. ပှၤမ့ၢ်ဒဲန့ၣ်လၢ အဝဲ နဘိဖဲန့ၣ်တပၤဒီး ဒဲကဒီး ဒဲခိၣ်ခံအလီၤ. နမ့ၢ်ဟံးန့ၢ်ဝဲလံာ်စီဆှံတခါန့ၣ်အဘျီန့ၣ်, ဒ်သိးမုၣ်ကီၤလံၢ်ဟံးလံာ်စီဆှံတခါလီၤမ့ၢ်နီၤ, ပှၤဒဲနၤန့ၣ် နဘၣ်ဒဲခိၣ်ခံအလီၤ. တၢ်တခါအံၤန့ၣ်န့ၣ် နမ့ၢ်တဆိကမိၣ်လီၤတံၢ်လီၤဆဲးလၢ သးစီဆှံတဒုးနဲၣ်ပကျဲဘၣ်န့ၣ်န့ၣ်, ပမ့ၢ်ဟံးန့ၢ်ကမၣ်အလီၤန့ၣ်, ကဲလၢပပျဲမုၣ်ကီၤလံၢ်အကျဲလီၤမ့ၢ်နီၤ. ကစၢ်ယ့ၣ်ၡူးခရံာ် မ့ၢ်တဲမးလၢ မ့ၢ်ဆိကမိၣ်မးလၢ လံာ်စီဆှံတဒုး အမ့ၢ်မးန့ၣ် ဘၣ်ဒ့ၣ်လီၤသးလီၤ, လံာ်စီဆှံတဲဝဲဒ်ဒီး ဘၣ်ဒ့ၣ်လီၤသးလီၤ. ကစၢ်ယ့ၣ်ၡူးခရံာ်မ့ၢ်ဆိကမိၣ်မၤယၤန့ၢ်အီၤ, ကစၢ်ယ့ၣ်ၡူးခရံာ်တဒ့ၣ်လီၤသး, ဒ့ၣ်လီၤသးမ့ၢ်နီၤ, မ့ၢ်ဒ့ၣ်လီၤသးလၢအဝဲန့ၣ် လီၤတဲာ်လၢမုၢ်ကလဲၤစုပူၤလံ ဒ်သိးနအုစးထီၣ်လီၤမ့ၢ်နီၤ, အတဒ့ၣ်လီၤသးဘၣ်. အတကနၣ်ဘၣ်ခီဖျိဒီးမနုၤအဃိလဲၣ်, အတဘၣ်ဘၣ်မး, မုၢ်ကလဲၤသူန့ၢ်လံာ်စီဆှံခဲအံၤလၢ အကဒုးကစၢ်ယ့ၣ်ၡူးခရံာ်အဂီၢ်အဃိန့ၣ်, တဘျီတခီၣ်န့ၣ် မုၢ်ကလဲၤသူန့ၢ်ယွၤကလုၢ်ကထါဒီး အဒုးက့ၤပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်ဒီး လီၤခူဝဲန့ၣ် အိၣ်က့ၤမ့ၢ်နီၤ, ထံၣ်ဘၣ်လီၤ. လၢသနာ်က့န့ၣ် ကစၢ်ယ့ၣ်ၡူးခရံာ်တဲအီၤဒ်လဲၣ်, ပကဘၣ်မၤနၢၤအီၤမုၢ်ကလ့တခါအံၤဒ်လဲၣ်န့ၣ် အဝဲမၤနၢၤအီၤဒ်လဲၣ်န့ၣ် ယ့ၣ်ၡူးစံးဘၣ်အီၤ, တၢ်ကွဲကဒီးသး သုတလ့ပစီယွၤနကစၢ်တဂ့ၤ. တဘၣ်လ့ပစီယွၤနကစၢ်ဘၣ်. ယမ့ၢ်ကစၢ်ယွၤ လၢ ယွၤတ့ ယွၤမၢလီၤယၤ သၢဂၤတဂၤဃီ ကစၢ်ယ့ၣ်ၡူးခရံာ် တဘၣ်လ့ပစီယွၤနကစၢ်တဂ့ၤ. ကစၢ်ယ့ၣ်ၡူးခရံာ်သ့ၣ်ညါလီၤသး အမ့ၢ်တၢ်ဒ်လဲၣ်လီၤတံၢ်လီၤဆဲးမး. ဝံၤဒီးတကးဘၣ်န့ၣ် အဝဲ ပထံၣ်ဘၣ်ဖဲအံၤန့ၣ်, ပထံၣ်ဘၣ်ဖဲအံၤန့ၣ် ကစၢ်ယ့ၣ်ၡူးခရံာ် မၤနၢၤက့ၤကဒီးလၢ မုၣ်ကီၤလံၢ်လၢကစၢ်ယွၤကလုၢ်ကထါလီၤ. ကစၢ်ယ့ၣ်ၡူးခရံာ်သူန့ၢ်က့ၤယွၤကလုၢ်ကထါက့ၤလီၤ. မ့မ့ၢ်ဒ်အံၤဒီး မုၣ်ကီၤလံၢ်မ့ၢ်လ့ပစီပှၤလၢယွၤကလုၢ်ကထါန့ၣ် ပကဘၣ်နၢ်ပၢၢ်ယွၤကလုၢ်ကထါက့ၤဒီး ပမ့ၢ်နၢ်ပၢၢ်ယွၤကလုၢ်ကထါလီၤတံၢ်လီၤဆဲးလၢသးစီဆှံဒုးနဲၣ်ပကျဲဒီး ပကမၤနၢၤအီၤသ့လီၤမ့ၢ်နီၤ. မုၣ်ကီၤလံၢ်ဒုးနဲၣ်ပှၤလၢယွၤကလုၢ်ကထါဖီခိၣ်လံ, ပမ့ၢ်တနၢ်ပၢၢ်ယွၤကလုၢ်ကထါနီတဖျၢၣ်ဘၣ်ဘျီန့ၣ်ဝံၤလံမ့ၢ်နီၤ. ပမ့ၢ်တ မုၣ်ကီၤလံၢ်နၢ်ပၢၢ်ယွၤကလုၢ်ကထါမ့ၢ်နီၤ, ပတနၢ်ပၢၢ်ကဒီးယွၤကလုၢ်ကထါနီတဖျၢၣ်ဘၣ်ဒီး ပလီၢ်ခုလီၤ. ပကနၢ်ပၢၢ် ပနာ်ကစၢ်ယ့ၣ်ၡူးခရံာ်လၢပကနၢ်ပၢၢ်ယွၤကလုၢ်ကထါဒ်လဲၣ်. ပကွၢ်လံာ်စီဆှံတဒ့ကဒီးလၢဖဲအံၤန့ၣ်န့ၣ် အဝဲ 1 ယိၤဟၣ်နီၤ, 1 ယိၤဟၣ်အဆၢဒိၣ် ပကွၢ်လံာ်စီဆှံဖဲတဒ့နီၤ. စီဆှံလၢ 1 ယိၤဟၣ်အဆၢဒိၣ် 5 ဖဲန့ၣ်နီၤ, 1 ယိၤဟၣ်အဆၢဒိၣ် 5 ဖဲန့ၣ် အဂ့ၢ်ဒ်အံၤ, တၢ်အဲၣ်ယွၤမ့ၢ်, အဆၢဒိၣ် 5 အဆၢဖိ 3 နီၤ, အဂ့ၢ်ဒ်အံၤ, တၢ်အဲၣ်ယွၤမ့ၢ်အအံၤ တဲန့ၣ်, ပဒိးန့ၢ်အတၢ်မၤလိာ် တဲန့ၣ်, ဒီးအတၢ်မၤလိာ်န့ၣ် တကီတခဲဘၣ်. ယအဲၣ်ဒိးတဲတၢ်အဒိၣ်ကတၢၢ်မ့ၢ်လဲၣ်, ပဒိးန့ၢ်တၢ်မၤလိာ်တခါအံၤမး, တၢ်မၤလိာ်န့ၣ် ကစၢ်ယွၤကလုၢ်ကထါမး, ယွၤကလုၢ်ကထါအတၢ်တဲန့ၣ်, ပမ့ၢ်တဒိးန့ၢ်နီတဖျၢၣ်ဘၣ်ဒီး မုၣ်ကီၤလံၢ်ကဟဲမၤဝဲန့ၣ် အညီကတၢၢ်လီၤဒီး ဒီပုၢ်ဝဲၢ်သ့ၣ်, ပတဲပနာ်ကစၢ်ခရံာ်လံမ့ၢ်ဧါ, သနာ်က့ဒီးပတဒိးန့ၢ်အကလုၢ်ကထါနီတဖျၢၣ်ဘၣ်. နတသ့ၣ်ညါအကလုၢ်ကထါနီတဖျၢၣ်ဘၣ်. မုၣ်ကီၤလံၢ်သ့ၣ်ညါအကလုၢ်ကထါဒိၣ်န့ၢ်နၤ, ယွၤကလုၢ်ကထါဒိၣ်န့ၢ်နၤဒ် နကမၤယါလီၤ. မၤတသ့နီတမံၤဘၣ်ဒီး, ဒီးကကီဖးကီညါ, ဒီးနကပိာ်က့ၤအကလုၢ်ကထါအခံန့ၣ် ကကီဖးကီညါ, ဘၣ်မနုၤလဲၣ် ပတဒိးန့ၢ်ဘၣ်မး. နပမ့ၢ်ဒိးန့ၢ်ဘၣ်န့ၣ် အကလုၢ်ကထါန့ၣ် အတကီတခဲလၢၤဘၣ်မး. တကီတခဲလၢပဂီၢ်လၢၤဘၣ်. ပကတဲထီၣ် ပကဒုးမုၣ်ကီၤလံၢ်အဂီၢ်န့ၣ် ပကဟံးထီၣ်လံာ်စီဆှံ ယွၤကလုၢ်ကထါတဒ့အံၤ အတကီလၢပဂီၢ်လၢပကဟံးန့ၢ်ဖဲလဲၣ်ဖဲလဲၣ်န့ၣ် အတကီလၢၤဘၣ်မး. နာ်က့ပတဒိးန့ၢ်နီတဖျၢၣ်ဘၣ်ဒီးအကီ, မ့ၢ်ကီအဃိန့ၣ် ပကတဲမုၣ်ကီၤလံၢ်လၢ သုတလ့ပစီယွၤနကစၢ်တဂ့ၤန့ၣ် ပကတဲအီၤဒ်လဲၣ်. အါတက့ၢ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် မုၣ်ကီၤလံၢ်မ့ၢ်လ့ပစီန့ၣ် အသ့ၣ်ညါလံနီၤ. တခါအံၤန့ၣ် မုၣ်ကီၤလံၢ်လ့ပစီအသ့ၣ်ညါလံနာ်က့ဒီး အတဲလ့ပစီယၤလီၤ, လ့ပစီယၤလီၤနီၤ. ပှၤတနီၤန့ၣ် အပျဲမုၣ်ကီၤလံၢ်လၢလ့ပစီမး. မုၣ်ကီၤလံၢ်တၢ်လ့ပစီန့ၣ် အတဟဲထဲကျဲတဘိဘၣ်နီၤ. ဘၣ်တဘၣ်ကဟဲလၢတၢ်ဆူးတၢ်ဆါမ့ၢ်, ဘၣ်တဘၣ်ကဟဲလၢတၢ်သးဝံၤလီၤတီၤမ့ၢ်, ဘၣ်တဘၣ် လၢတၢ်တခါန့ၣ် အဖီခိၣ်ဒီး တၢ်ပာ်ထီၣ်ထီအသးပတဲတဘၣ်မ့ၢ်နီၤ. ဘၣ်တဘၣ်ကဟဲဒီးအသးလၢ အဝဲတၢ်သူၣ်ခုသးလၢအဖီခိၣ်ပတဲတဘၣ်မ့ၢ်နီၤ. ဘၣ်တဘၣ်ကဟဲသးလၢ တၢ်မုာ်တၢ်ဘှီးပတဲတဘၣ်ဘၣ်နီၤ. ဘၣ်တဘၣ်ကဟဲသးလၢတၢ်မုာ်တၢ်ပျီၤကဒီးန့ၣ်နီၤ. တၢ်မုာ်တၢ်ပျီၤတခါန့ၣ် အတညီဘၣ်နီၤ. မုၣ်ကီၤလံၢ်ဟဲလၢတၢ်မုာ်တၢ်ပျီၤလံ. အဝဲ ယတဲအီၤဒ်လဲၣ်ဘၣ်, ယတတဲအီၤလၢမုၣ်ကီၤလံၢ်လ့ပစီဒံးဒီး မုၣ်ကီၤလံၢ်လ့ပစီယၤခီ, ပပာ်ပှၤခံမ့ၢ်နီၤ. ပပာ်ဒိၣ်န့ၣ်, ပပာ်ဒိၣ် တၢ်မုာ်တၢ်ပျီၤန့ၣ် ဒိၣ်န့ၢ်ဒ်ပပာ်ဒိၣ်ကစၢ်ယွၤဒ်မး. အဝဲ ပပျဲမုၣ်ကီၤလံၢ်အကျဲမ့ၢ်နီၤ. ဒီပုၢ်ဝဲၢ်သ့ၣ်, တၢ်လၢပစီန့ၣ် အကလုာ်ကလုာ်အဖီခိၣ်န့ၣ် နကဘၣ်တဲလၢ သုတလ့ပစီယၤတဂ့ၤ. ယနာ်ကစၢ်ခရံာ်လံ, ယမ့ၢ်ကစၢ်, ယကဲထီၣ်ကစၢ်ခရံာ်အက့ၢ်အဂီၤလံ. ယဘၣ်ဃးဒီးကစၢ်ခရံာ်လံ, ယတဘၣ်ဃးနၤဘၣ်. ဘၣ်တဲမုၢ်ကလံၤယါန့ၣ်အဘျီန့ၣ် ဟးထီၣ်တက့ၢ်န့ၣ် အဟးထီၣ်လီၤ. နကတူၢ်လိာ်မုၢ်ကလံၤတၢ် တၢ်လ့တၢ်ပစီန့ၣ် ဘၣ်ဃးဒီးနၤ, ယကတူၢ်လိာ်န့ၣ် ဘၣ်ဃးဒီးယၤလီၤနီၤ. ပမ့ၢ်တူၢ်လိာ်မး အဝဲန့ၣ် အဝဲမၤပှၤန့ၣ်လီၤ. တၢ်လ့ပစီန့ၣ် နတတူၢ်လိာ်ဘၣ်န့ၣ် အမၤနၤတန့ၢ်က့ဘၣ်. ဘၣ်နၢ်ပၢၢ်တကဲကဲ သၢတထံၣ် အကတၢၢ်တထံၣ် အကတၢၢ်တထံၣ်န့ၣ် အဝဲတဲဝဲဒ်လဲၣ်န့ၣ်နီၤ, ပထံၣ်ဘၣ်လၢဖဲအံၤနီၤ, ထံၣ်ဘၣ်လၢ အဝဲ အဆၢဖိ 8 ဖဲန့ၣ်နီၤ, မးသဲအဆၢဒိၣ် 4 အဆၢဖိ 8 ဖဲန့ၣ်န့ၣ် မၤကဒီးတစုနီၤ, မုၣ်ကလံၤဆှၢအီၤဆူကစၢၢ်ထီကလဲာ်တဖျၢၣ်အလိၤ, ဒီးဒုးနဲၣ်အီၤလၢကယဲၢ်ဘီအိၣ်မူး ဒီးဟီၣ်ခိၣ်ချၢ ဒီးအလၤကပီၤန့ၣ်, ဒီးစံးဝဲဒၣ်, နမ့ၢ်ဒိးလီၤကဒံကလိာ်ဒီးဘါ ဘူၣ်ထီၣ်ဘါထီၣ်ယၤဒီး, ယကဟ့ၣ်လီၤနၤလၢကယဲၢ်တၢ်န့ၣ်တဖၣ်ခဲလၢာ်လီၤ. တနံၤဆူယ့ၣ်ၡူးစံးဘၣ်အီၤ, မုၣ်ကီၤလံၢ်ဧၢ, ဟးထီၣ်တက့ၢ်, ဟးထီၣ်ကွံာ်တက့ၢ်. အဂ့ၢ်ဒ်အံၤ, တၢ်ကွဲးအသး, ယွၤနကစၢ်န့ၣ် နဘၣ်ဘူၣ်ထီၣ်ဘါထီၣ်အီၤ, ဒီးနဘၣ်မၤထဲအဝဲဒၣ်အတၢ်ဧိၤလီၤ. မၤထဲအဝဲဒၣ်အတၢ်လီၤ. နမၤမုၣ်ကီၤလံၢ်တၢ်တသ့ဘၣ်, နမၤပှၤကဖီ အဝဲန့ၣ် တၢ်သူၣ်ခုသးလီဘီမုၢ်အတၢ်တသ့ဘၣ်. ကွၢ်ကတၢၢ်တထံၣ်, အန့ၣ် ပထံၣ်ဘၣ်ဖဲအံၤန့ၣ် ဘီအိၣ်မူဧိၤတဲန့ၣ် ကယဲၢ်ဘီအိၣ်မူဧိၤ လၢဟီၣ်ခိၣ်ချၢဒီးအလၤကပီၤ, ဘီအိၣ်မူဧိၤ လၢဟီၣ်ခိၣ်ချၢဒီးအလၤကပီၤ, ဘီအိၣ်မူဧိၤဒီးအလၤကပီၤမး လၢဟီၣ်ခိၣ်ချၢန့ၣ်, ပမ့ၢ်ကွၢ်လၢဘီအိၣ်မူဧိၤလၢအလၤကပီၤလၢဟီၣ်ခိၣ်ချၢအံၤန့ၣ် ပထံၣ်ဘၣ်လၢ တၢ်စိတၢ်ကမီၤ, တၢ်စိတၢ်ကမီၤ ဂ့ၤဒီးအလၤကပီၤ, ခံဆ့ၣ်နီၤ, ခံဆ့ၣ်နီၤ, ဂ့ၤဒီး ဘီအိၣ်မူဧိၤဒီးအလၤကပီၤသ့ၣ်တဖၣ်န့ၣ်မ့ၢ် မ့ၢ်တၢ်စိတၢ်ကမီၤဒီးခံဆ့ၣ်နီၤသ့ၣ်တဖၣ် မ့ၢ်ပာ်လံန့ၣ် တၢ်မနုၤပာ်ထီၣ်လဲၣ်, တၢ်ပာ်ထီၣ်လၢ အဝဲန့ၣ် ကျိၣ်စ့အိၣ်သ့ၣ်တဖၣ်န့ၣ်မ့ၢ်နီၤ, ကျိၣ်စ့အိၣ်သ့ၣ်တဖၣ်န့ၣ် ပာ်လီၤလၢဖဲန့ၣ်, တၢ်သူၣ်ခုသးလီလၢဟီၣ်ခိၣ် တၢ်လီၢ်တၢ်လၤသ့ၣ်တဖၣ်န့ၣ် ပာ်လီၤလၢဖဲန့ၣ်လံ. တၢ်လီၢ်ကီတၢ်စိတၢ်ကမီၤသ့ၣ်တဖၣ်န့ၣ် အိၣ်ထီၣ်လၢဖဲန့ၣ်လံ. အဝဲန့ၣ် တၢ်သ့ၣ်တဖၣ်အံၤန့ၣ် ပမ့ၢ်ပိာ်အခံန့ၣ်, ပမ့ၢ်ပိာ်အခံန့ၣ် လံာ်စီဆှံတဲဝဲလၢ အလီၤဂာ်လၢ ပဘါထီၣ်, ပဘါထီၣ် မုၣ်ကီၤလံၢ်လီၤ. ကစၢ်ခရံာ်န့ၣ် အတဘါထီၣ်မုၣ်ကီၤလံၢ်ဘၣ်န့ၣ် ခီဖျိလၢ အတဟံးန့ၢ် ဟီၣ်ခိၣ်အဘီအမုၢ်, ဟီၣ်ခိၣ်အလၤကပီၤမး, ဟံးန့ၢ်လၢပၢ်အဘီအမုၢ်ပၢ်အလၤကပီၤလီၤ. တမ့ၢ် ပထံၣ်ဘၣ်ဝဲ ကစၢ်ခရံာ်မ့ၢ်ဟံးန့ၢ်ဟီၣ်ခိၣ်အဘီအမုၢ်အလၤကပီၤန့ၣ် ကိၣ်ယဲၢ် အဝဲဒုးအီၣ်ပှၤ လၢကိၣ်ယဲၢ်ဖျၢၣ်နီၤ, တၢ်သးဝံၣ် ပှၤလၢအပိာ်အခံသ့ၣ်တဖၣ်န့ၣ်အသးဒီး ဒုးအီၣ်လၢကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်ဒီး ပှၤသ့ၣ်တဖၣ်န့ၣ် ဟဲက့ၤလီၤ ကတီၢ်ထီၣ်လၢစီၤပၤလဲလဲလီၤ. အဝဲမၤအတမၤဘၣ်. မ့မ့ၢ်လၢပှၤ အဝဲန့ၣ် အဝဲ ကစၢ်ယ့ၣ်ၡူးခရံာ်န့ၣ် ယွၤ ပှၤကညီနီၢ်နီၢ် ယွၤနီၢ်နီၢ်မး, ယွၤနီၢ်နီၢ် ပှၤကညီနီၢ်နီၢ်မ့ၢ်ဧါ. တခီဘၣ်န့ၣ် အဝဲမ့ၢ်ပှၤကညီလၢအိၣ်ဖျဲၣ်လီၤလၢ နမၤရံစီၤယိၤသး, တခီဘၣ်န့ၣ် ယွၤမၢလီၤအီၤ အဃိဒီး အဝဲန့ၣ်ယွၤနီၢ်နီၢ် ပှၤကညီနီၢ်နီၢ် မ့မ့ၢ်ပှၤကညီတခီဘၣ်န့ၣ်န့ၣ် အဝဲမ့ၢ်လိၣ်ဘၣ်လၢတၢ်လီၢ်တၢ်လၤတဖၣ်န့ၣ်အီၤ, အကမၢပှၤကညီသ့ၣ်တဖၣ်န့ၣ် ပာ်ထီၣ်လၢစီၤပၤသ့ၣ်မ့ၢ်ဧါနီၤ, အတမၢဘၣ် အတမၤဘၣ်မ့ၢ်ဧါနီၤ. အဃိဒီး တၢ်တခါန့ၣ် ကစၢ်ယ့ၣ်ၡူးခရံာ် အဝဲ ကၠူၣ်ကွံာ်ဝဲဃါဃ့ညါလံမး, အတအိၣ်လၢအဝဲ အသးပူၤ အခိၣ်နူာ်ပူၤ တၢ်ဆိကမိၣ်ပူၤနီတစဲးဘၣ်န့ၣ်, အဝဲန့ၣ်မုၢ်ကလၢတဲ တၢ်တခါအံၤဘၣ်ဘၣ်တၢ်နီတမံၤ, တၢ်တခါအံၤန့ၣ် အတမ့ၢ်လၢကစၢ်ခရံာ်အဂီၢ်တမ့ၢ်နီတမံၤဘၣ်အဃိန့ၣ်န့ၣ် အတဟံးဝဲဘၣ်မး, မ့မ့ၢ်န့ၣ်ဒီး အဝဲတဲလၢ အဝဲ မုၣ်ကီၤလံၢ်ဒ်လဲၣ်န့ၣ် ဟးထီၣ်ကွံာ် နဘၣ်မၤထဲကစၢ်ယွၤအတၢ်လီၤ. ဘၣ်ဘူၣ်ထီၣ်ဘါထီၣ်လီၤ. ပှၤတနီၤနီၤန့ၣ် ခီဖျိတၢ်ထူးတၢ်တီၤသ့ၣ်တဖၣ်န့ၣ် တၢ်စိတၢ်ကမီၤသ့ၣ်တဖၣ်န့ၣ်အဃိ တၢ်လီၢ်တၢ်လၤသ့ၣ်တဖၣ်အဃိန့ၣ် အစူးကွံာ်ကစၢ်ယွၤအီၤဒီဒူၣ်, အတသ့ၣ်ညါကစၢ်ယွၤလၢၤဘၣ်. အမၤက့ၤတၢ်ထူးတၢ်တီၤ တၢ်စိတၢ်ကမီၤ တၢ်လီၢ်တၢ်လၤသ့ၣ်တဖၣ်န့ၣ် ဟဲဆ့ၣ်နီၤက့ၤကစၢ်ယွၤအလီၢ်မး, ဒီးအဝဲထုးထီၣ်ကွံာ်ကစၢ်ယွၤလၢအသးပူၤန့ၣ်, ထုးထီၣ်ကွံာ်ကစၢ်ခရံာ်လၢအသးပူၤန့ၣ်, ဒီပုၢ်ဝဲၢ်, နၤဒီးယၤပဘၣ်သံကွၢ်လီၤပသး, မ့ၢ်ပမၢ ပမၢဘီၣ်မိၢ်, ဟီၣ်ခိၣ်ဘီၣ်မိၢ်, ဟီၣ်ခိၣ်အလၤကပီၤသ့ၣ်တဖၣ်န့ၣ် ဟဲဆ့ၣ်နီၤလၢနသးပူၤယသးပူၤလံဧါန့ၣ်, ပဘၣ်သံကွၢ်လီၤပသး, ပမ့ၢ်မၢ ဟီၣ်ခိၣ်ဘီၣ်မိၢ်အလၤကပီၤသ့ၣ်တဖၣ်န့ၣ် တၢ်လီၢ်တၢ်လၤ တၢ်ထူးတၢ်တီၤသ့ၣ်တဖၣ်န့ၣ် တၢ်သူၣ်ခုသးလၢသ့ၣ်တဖၣ်န့ၣ် ဟဲဆ့ၣ်နီၤလၢပသးပူၤန့ၣ်အခါန့ၣ် လီၤဂာ်လၢပဘါထီၣ်မုၣ်ကီၤလံၢ်လံ. သံကွၢ်လီၤပကစၢ်သး, ယဘါထီၣ်မုၣ်ကီၤလံၢ်ဧါန့ၣ်, ပသံကွၢ်လီၤပသး, မ့ၢ်ဘါထီၣ်ဘၣ်မုၣ်ကီၤလံၢ်လံန့ၣ် ပီၢ်ယၢ်လီၤက့ၤပသး ဒီပုၢ်ဝဲၢ်သ့ၣ်, ကစၢ်ခရံာ်တဲဝဲဒ်လဲၣ်န့ၣ်, နဘၣ်ဘူၣ်ထီၣ်ဘါထီၣ်နီၤ, ဟးထီၣ်ကွံာ်တက့ၢ်. နဘၣ်ဘူၣ်ထီၣ်ဘါထီၣ်ယွၤနကစၢ်ထဲတဂၤဧိၤလီၤ. ဟီၣ်ခိၣ်န့ၣ် ကစၢ်ယွၤ, ဟီၣ်ခိၣ်ဘီမိၢ်အလၤကပီၤန့ၣ် ကစၢ်ယွၤတမၢပဘါထီၣ်ဘၣ်. မၢပဘါထီၣ်ထဲအဝဲတဂၤလီၤ. ဘၣ်မတၤလဲၣ်န့ၣ်, ထဲအဝဲတဂၤန့ၣ် အလၢပှဲၤလၢပတၢ်အိၣ်မူပူၤခဲလၢာ်လီၤ. ထဲကစၢ်ယ့ၣ်ၡူးခရံာ်တဂၤဧိၤလီၤန့ၣ်, လၢနၤယၤပဝဲကိးဂၤဒဲးအဂီၢ်န့ၣ် လၢပှဲၤလဲၣ်လံ. လၢပှဲၤခဲအံၤတဃၣ်အဂီၢ်, ခဲကိာ်တဃၣ်အဂီၢ်, အဃိယတဲလၢ ဒီပုၢ်ဒီဝဲၢ်သ့ၣ်တဖၣ်ခဲအံၤခဲအံၤန့ၣ်, ဖိပလံၤသ့ၣ်တဖၣ်န့ၣ် တလီၤဟ့ၣ်အီၤလၢတၢ်ထူးတၢ်တီၤနီတမံၤဘၣ်, နဟ့ၣ်အီၤတန့ၢ်ဒံးဘၣ်, နအိၣ်လၢ USA ဖဲအံၤန့ၣ်မ့ၢ်နီၤ. နအိၣ်လၢကီၢ်ပယီၤဝဲဒီးနီၤန့ၣ် ပှၤထူးပှၤတီၤကိးလၢတကဲတမံၤလီၤ. အါတက့ၢ် ပဝဲပှၤဖှီၣ်ယာ်ဖိသ့ၣ်တဖၣ် ပကဟ့ၣ်ဖိပလံၤတၢ်ထူးတၢ်တီၤသ့နီတမံၤဘၣ်. အလၢဟ့ၣ်အီၤလၢကစၢ်ယွၤ, ကစၢ်ခရံာ်မ့ၢ်ဟဲဆ့ၣ်နီၤလၢအကစၢ်သးပူၤလံအဃိန့ၣ် လၢပှဲၤလၢာ်လံ, ဒီပုၢ်ဝဲၢ်သ့ၣ်. အဝဲသ့ၣ်မ့ၢ်န့ၢ်ဘၣ်ကစၢ်ခရံာ်လံန့ၣ် တၢ်ခဲလၢာ်န့ၣ် အဝဲန့ၢ်ဘၣ်လံ. ဘၣ်မနုၤလဲၣ်, တၢ်ခဲလၢာ်အကစၢ်ယွၤတဂၤန့ၣ်, တၢ်ခဲလၢာ်အကစၢ်ယွၤန့ၣ် ဟဲအိၣ်လၢအတၢ်အိၣ်မူပူၤလံအဃိန့ၣ်, တၢ်ခဲလၢာ်အကစၢ်ယွၤန့ၣ် ကဟံးန့ၢ်မူဒါခဲလၢာ်အဃိန့ၣ်, ဒီးတၢ်ခဲလၢာ်န့ၣ်န့ၣ် အလီၤဘၣ်တၢ်မနုၤလဲၣ်န့ၣ်, တၢ်ခဲလၢာ်အကစၢ်ယွၤတဂၤန့ၣ် အသ့ၣ်ညါဒီး အကမၤပှဲၤလီၤ. စီၤပီလူးတဲဝဲဒ်န့ၣ် ကမၤပှဲၤလၢပသးပူၤ လၢပတၢ်အိၣ်မူပူၤ လၢပဟံၣ်ဖိဃီဖိပူၤလီၤ. အအံၤန့ၣ်မ့ၢ်တၢ်လၢအရ့ဒိၣ်ကတၢၢ်လီၤ. မ့မ့ၢ်ဒ်န့ၣ်ဒီး မုၣ်ကီၤလံၢ်လၢပစီၤပၤတမ့ၢ်လၢၤဘၣ်မ့ၢ်နီၤ, လၢတနၤဒီပုၢ်ဝဲၢ်သ့ၣ်, ပတဲတခါအံၤန့ၣ် အိၣ်လၢ 28 မံးနံး, ပအိၣ် 29 မံးနံးလံ. ပကတဲက့ၤအဆိဒ်လဲၣ်န့ၣ်, ဟဲက့ၤလၢလံာ်စီဆှံမုၢ်ကၢၢ်တဒ့န့ၣ်နီၤ, လံာ်စီဆှံမုၢ်ကၢၢ်တဒ့န့ၣ်လၢ အဝဲ လံာ် 1 ကရံၣ်သူးအဆၢဒိၣ် 10 မုၢ်ကၢၢ်နီၤ, 1 ကရံၣ်သူးအဆၢဒိၣ် 10 အဆၢဖိ 13 န့ၣ်နီၤ, ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပဘၣ်တၢ်လ့ပစီသ့ကိးဂၤဒဲး, ကစၢ်ယွၤမ့ၢ်ပှၤအကလုၢ်တီလၢနၤယၤပဖီခိၣ်အဃိန့ၣ်, ပကပူၤဖျဲးဒီးပကမၤနၢၤကွံာ် တၢ်လ့တၢ်ပစီသ့ၣ်တဖၣ်အံၤန့ၣ်, ထဲကစၢ်ယွၤလၢပဘါအီၤတဂၤအံၤန့ၣ် အဝဲမ့ၢ်ပှၤတဂၤလၢ အမၤထီၣ်ကျဲလၢနၤဒီးယၤအဂီၢ်, ဒ်သိးပကပူၤဖျဲးဒီးပကမၤနၢၤကွံာ်မုၣ်ကီၤလံၢ်သးအၢ, ပကအိၣ်မူလၢ တၢ်သူၣ်ကဆှီတၢ်သးကဆှီ လီၤပကစၢ်အသး, တၢ်သူၣ်ခုသးခုသူၣ်ဖှံသးညီလၢအပှဲၤလၢပမၤနၢၤကွံာ်မုၣ်ကီၤလံၢ် တၢ်လၤတၢ်ကပီၤ ဟဲလၢကစၢ်ယွၤလၢပမၤနၢၤမုၣ်ကီၤလံၢ်, လၢကျဲလၢ ကစၢ်ယ့ၣ်ၡူးခရံာ် ဒိးန့ၢ်ပှၤ, ဒုးန့ၢ်ပှၤဒီးပျါန့ၢ်ပှၤကျဲတဘိအံၤန့ၣ်ဒီး, ဒုးဘၣ်သနာ်က့ဒီး ပကဘၣ်မၤနၢၤထီၣ်, ကျဲကအိးထီၣ်အသးကျဲဒ်လဲၣ် လၢပကမၤနၢၤကွံာ်လဲၣ်န့ၣ် အဝဲပျးန့ၢ်ပှၤ မ့ၢ်ဘၣ်ပှၤသနာ်က့ဒီး, တၢ်လၢပစီမ့ၢ်ဘၣ်ပှၤသနာ်က့ဒီး ပကမၤနၢၤ ပကပူၤဖျဲးလၢအီၤကျဲ, လၢကျဲသၢဘိအံၤလၢပကဘၣ်မၤနၢၤအီၤဒ်လဲၣ်န့ၣ် မ့ၢ်တၢ်တခါလၢ ဒုးသ့ၣ်ညါလီၤပသး လၢယွၤအကလုၢ်ကထါတဲပှၤလၢ ကမၤထီၣ်ကျဲဒ်သိးကပူၤဖျဲးလၢအီၤ, ကမၤနၢၤအီၤလၢအီၤအဃိလဲၣ်န့ၣ်. မ်ယွၤဆိၣ်ဂ့ၤဆိၣ်ဝါ ဒီပုၢ်ဒီဝဲၢ် လၢအဒိကနၣ်တၢ်ကိးဂၤဒဲးတက့ၢ်. တၢ်ဘျုး ဘါထုကဖၣ်. ပပၢ်စီဆှံယွၤပကစၢ်ဧၢ, ပစံးဘျုးနၤ, ပပာ်ထီၣ်ထီနၤ, ပမၤလၤမၤကပီၤနၤ, နမ့ၢ်ပကစၢ်ယွၤတဂၤလၢ အဒုးနဲၣ်ပကျဲလၢပကမၤနၢၤကွံာ်မုၣ်ကီၤလံၢ် သးအၢဒ်လဲၣ်အဂီၢ်အဃိဒီး တၢ်ဘျုးဒိၣ်မးလီၤ. ပန့ၢ်ဘၣ်နကလုၢ်ကထါအံၤလၢပကမၤနၢၤမၤဃၣ်ကွံာ်မုၣ်ကီၤလံၢ်သးအၢလၢအကဘၣ်ပှၤသ့ၣ်တဖၣ်န့ၣ်, ပကမၤနၢၤမၤဃၣ်မုၣ်ကီၤလံၢ်သးအၢ လၢနကလုၢ်ကထါအံၤအဃိဒီး, ပခီဖျိမုၢ်နံၤမုၢ်သီလၢ နသးစီဆှံအစိကမီၤအဘျုးအဖှိၣ် ဒီးကဲဒိဂ့ၤဒဲးဘးလၢပှၤဂၤအဂီၢ်သ့န့ၣ် မၤစၢၤပှၤ, လၢယ့ၣ်ၡူးခရံာ်အမံၤအပူၤ ပစံးထီၣ်ပတြၢၤပဃ့ညါနၤလီၤ ကစၢ်ယွၤဧၢ, အၤမ့ၣ်.